နံၤလၢအဂ့ၤကိးဂၤလီၤ. အဆိကတၢၢ်ဒ်န့ၣ်ဒီး သးအိၣ်ဆၢဂ့ၤဆၢဝါက့ၤပှၤကညီဘျၢထံခဝ့ၡၢၣ်ဖိလံၤလၢအိၣ်လၢထံလီၢ်ကီၢ်ပူၤ, လၢအိၣ်လၢထံဆၢကီၢ်ဆၢ, ဒီးအိၣ်လၢထံဂၤကီၢ်ဂၤခဲလၢာ်ခဲဆ့, ယွၤလၢအမူဝဲတဂၤအတၢ်ဆိၣ်ဂ့ၤဆိၣ်ဝါ ဒီးအတၢ်အံးထွဲကွၢ်ထွဲအတၢ်ပၢတၢ်ဆှၢဒီးအတၢ်ကဟုကယာ်အဃိန့ၣ်, မ်သုဝဲကိးဂၤ သုဘၣ်မုာ်ထီဘိတဘိယူၢ်ဃီန့ၣ်တက့ၢ်. ယွၤအဘျုးအဖှိၣ်အဃိ ပလဲၤခီဖျိဘၣ် 2022 နံၣ်ဂ့ၤဂ့ၤဘၣ်ဘၣ်ဒီး ခဲအံၤပနုာ်လီၤဘၣ်လၢ 2023 နံၣ်အပူၤ ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါအဒိၣ်အါအံၤန့ၣ်လီၤ. ဒီးဖဲပတၢ်လဲၤခီဖျိလၢ 2022 နံၣ်အပူၤန့ၣ် ပဝဲပှၤကညီဘျၢထံခဝ့ၡၢၣ် တၢ်အိၣ်ဖှိၣ်သ့ၣ်တဖၣ်အိၣ်ဒီး တၢ်ကွၢ်ဆၢၣ်မဲာ်အါမံၤအါမျိုးလီၤ. ဘၣ်ဆၣ်သနာ်က့န့ၣ်ဒီးလၢတၢ်ကီတၢ်ခဲ လၢတၢ်ဃ့ၢ်မှံဟးဖျိး လၢတၢ်ဆီၣ်သနံးအါမံၤအပူၤဒၣ်လဲာ်အံၤန့ၣ် ပသ့ၣ်ညါလၢကစၢ်ယွၤဆှၢပှၤတုၤလၢမုၢ်မဆါတနံၤအံၤအဃိန့ၣ်ဒီး အလီၢ်အိၣ်လၢပဝဲခဲလၢာ်ခဲဆ့ ပကဘၣ်စံးဘျုးစံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်ပကီၢ်တၢ်အိၣ်ဖှိၣ်သ့ၣ်တဖၣ်လီၤ. လၢပအိၣ်ဒီးတၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်သိးအံၤအကတီၢ်န့ၣ် ပဝဲကီၢ်လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, ဒီးပတၢ်အိၣ်ဖှိၣ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤအံၤန့ၣ် သုဆၢထၢၣ်သကိးဃုာ်ဒီးပှၤ, သုဟ့ၣ်ဂံၢ်ဟ့ၣ်ဘါ, သုတိစၢၤမၤစၢၤ, သုဆီၣ်ထွဲမၤစၢၤက့ၤ တၢ်အိၣ်ဖှိၣ်ဖိလံၤသ့ၣ်တဖၣ်လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အဃိန့ၣ် ကဲထီၣ်မးတၢ်သးခု, ကဲထီၣ်မးတၢ်ဂံၢ်တၢ်ဘါအဃိန့ၣ် ပစံးဘျုးဘၣ်က့ၤသုဝဲကိးဒံကိးနီၢ်ဂၤဒဲး, ဒီးပဆၢဂ့ၤဆၢဝါစ့ၢ်ကီးသုလၢ ယွၤကဆိၣ်ဂ့ၤသု ဒိၣ်ဒိၣ်အါအါလၢသုတၢ်အိၣ်မူဆူညါအဂီၢ်စ့ၢ်ကီးအံၤန့ၣ်လီၤ. ဘျၢထံခဝ့ၡၢၣ်ပအိၣ်ဒီးတၢ်တိာ်ထူ လၢပကဘၣ်ဟံးဃာ်ပၢၤဃာ်အိၣ်မူထွဲအီၤအံၤန့ၣ်မ့ၢ်ဝဲဒၣ် ဟံးန့ၢ်မူဒါဒီးဂဲၤလိာ်အါထီၣ်အံၤန့ၣ်လီၤ. ဒီးလံာ်စီဆှံအခီၣ်တဃာ်လၢပတၢ်တိာ်ထူအံၤဒ်န့ၣ်ဒီး အိၣ်ဝဲဒၣ်လံာ်စီဆှံလွံၢ်ဆၢလီၤ. တဆၢန့ၣ်မ့ၢ်ဝဲဒၣ် ကလီးစဲ အဆၢဒိၣ် 3 အဆၢဖိ 23, ကတိၤဒိ အဆၢဒိၣ် 12 အဆၢဖိ 11, ဒီးအ့စရၣ် အဆၢဒိၣ် 10 အဆၢဖိ 4 ဒီး 1 ကရံၣ်သူး အဆၢဒိၣ် 14 အဆၢဖိ 12 သ့ၣ်တဖၣ်အံၤန့ၣ်လီၤ. ဒီးတနံၤအံၤဒ်န့ၣ်ဒီး သးအိၣ်ဟ့ၣ်ဂံၢ်ဟ့ၣ်ဘါ လီၤသကိးပသးလၢယွၤအကလုၢ်ကထါအံၤန့ၣ် လၢလံာ်စီဆှံလွံၢ်ဆၢအကျါအံၤန့ၣ်ဒီး ယဟံးန့ၢ်ယဲတဆၢလၢအမ့ၢ်ဝဲ 1 ကရံၣ်သူး အဆၢဒိၣ် 14 အဆၢဖိ 12 အံၤန့ၣ်လီၤ. ဒီးလံာ်စီဆှံတဆၢအံၤပာ်ဖျါဝဲဒၣ် ဒ်န့ၣ်အသိး သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး ဂဲၤလိာ်အါတက့ၢ် တၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. ပသ့ၣ်ညါလၢတၢ်အိၣ်ဖှိၣ်န့ၣ် မ့ၢ်ပှၤစူၢ်က့ၤနာ်က့ၤတၢ်အါဂၤအတၢ်ပာ်ဖှိၣ်ထီၣ်သး, လၢကရ့လိာ်မုာ်လိာ်အသး, လၢကမၤစၢၤလိာ်သကိး, လၢကဘူၣ်သကိးဘါသကိး, လၢကထုကဖၣ်သကိး, ဒီးလၢကမၤသကိးတၢ်သးခုကစီၣ်တၢ်မၤအဂီၢ်အံၤန့ၣ်လီၤ. တၢ်အိၣ်ဖှိၣ်အံၤဒ်ပှၤအါဂၤအတၢ်ပာ်ဖှိၣ်ထီၣ်သးအသိးအံၤန့ၣ်, ပှၤအါဂၤအိၣ်ဒီးမူဒါလၢကဘၣ်ဂဲၤလိာ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်အံၤန့ၣ်လီၤ. လံာ်စီဆှံတဆၢအံၤ မ့ၢ်ဝဲဒၣ်စီၤပီလူး ဒုးပလီၢ်ပှၤကရံၣ်သူးဖိမ့ၢ်ဂ့ၤ, ဟ့ၣ်ဂံၢ်ဟ့ၣ်ဘါပှၤကရံၣ်သူးဖိသ့ၣ်တဖၣ်မ့ၢ်ဂ့ၤအံၤန့ၣ်လီၤ. ပသ့ၣ်ညါဘၣ်လၢ ပှၤကရံၣ်သူးဖိသ့ၣ်တဖၣ် အဝဲသ့ၣ်ဂဲၤလိာ်သကိးဝဲဒၣ်လၢ ကမၤန့ၢ်သးစီဆှံအတၢ်ဟ့ၣ် လၢအဘၣ်ထွဲဒီးတၢ်ကတိၤပျ့ၤအကျိာ်အံၤန့ၣ်လီၤ. စီၤပီလူးထံၣ်ဝဲဒၣ်လၢ တၢ်ဆၢဒိးန့ၢ်သးစီဆှံအတၢ်ဟ့ၣ် ဘၣ်ထွဲတၢ်ကတိၤပျ့ၤအကျိာ်အံၤန့ၣ် တမ့ၢ်တၢ်လၢအကမၤဒိၣ်ထီၣ်ထီထီၣ်တၢ်အိၣ်ဖှိၣ်ဘၣ်. လၢတၢ်န့ၣ်အဃိန့ၣ်ဒီး စီၤပီလူးစံးဘၣ်အဝဲသ့ၣ်လၢ သုဂဲၤလိာ်လၢသုကမၤန့ၢ် သးစီဆှံအတၢ်ဟ့ၣ်လၢဘၣ်ထွဲဒီး တၢ်ကတိၤတၢ်လၢပျ့ၤကျိာ်အလီၢ်န့ၣ် ဂဲၤလိာ်အါတၢ်တက့ၢ်လၢတၢ်ကမၤထီၣ်မၤထီတၢ်အိၣ်ဖှိၣ်အဂီၢ်အံၤန့ၣ်လီၤ. တနံၤအံၤစ့ၢ်ကီးန့ၣ်ဒီးမ့ၢ်စီၤပီလူး ဒုးသ့ၣ်နီၣ်ပှၤ, စီၤပီလူးဟ့ၣ်ဂံၢ်ဟ့ၣ်ဘါပှၤ လၢပဝဲသ့ၣ်တဖၣ် ပကဂဲၤလိာ်သကိးလၢ ပကမၤထီၣ်မၤထီ ပတၢ်အိၣ်ဖှိၣ်အဂီၢ်အံၤန့ၣ်လီၤ. ပကမၤထီၣ်မၤထီသကိးပတၢ်အိၣ်ဖှိၣ်လၢကျဲဒ်လဲၣ်. ကျဲဒုးဒီးကအိၣ်ဝဲအါမးလၢတၢ်ဒုးထီထီၣ် ဒုးဂုၤထီၣ်ပသီထီၣ်က့ၤပတၢ်အိၣ်ဖှိၣ်အံၤန့ၣ်လီၤ. တနံၤအံၤသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးပတၢ်ဂ့ၢ်လၢအမ့ၢ်ဝဲဒၣ် ဟံးန့ၢ်မူဒါ ဂဲၤလိာ်အါထီၣ်သကိးလၢတၢ်သးခုကစီၣ်အတၢ်မၤအဂီၢ်အံၤန့ၣ်လီၤ. တၢ်သးခုကစီၣ်စံးတၢ်န့ၣ် မ့ၢ်တၢ်ဒုးသ့ၣ်ညါ, မ့ၢ်တၢ်ဒုးနၢ်ဟူ ပှၤဂၤလၢကစၢ်ခရံာ်အတၢ်အဲၣ် ဒီးကစၢ်ခရံာ်အတၢ်အုၣ်က့ၤခီၣ်က့ၤန့ၣ်လီၤ. မ့ၢ်တၢ်ပဒုးသ့ၣ်ညါ ဒီးပဒုးနၢ်ဟူ ပှၤဂၤလၢကစၢ်ခရံာ်အတၢ်အဲၣ်ဒီးအတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ဒီးတၢ်ကွဲးတခါစံးဝဲ, တၢ်အိၣ်ဖှိၣ်လၢအမူန့ၣ် မ့ၢ်တၢ်အိၣ်ဖှိၣ်လၢအမၤတၢ်သးခုကစီၣ်အတၢ်မၤအံၤန့ၣ်လီၤ. ဒ်န့ၣ်အသိး ပာ်ဖျါအါထီၣ်စ့ၢ်ကီးဝဲလၢ တၢ်အိၣ်ဖှိၣ်လၢအတမၤလၢၤတၢ်သးခုကစီၣ်ဘၣ်န့ၣ် အတၢ်ဒိၣ်ထီၣ်ကတၢၢ်ဝဲဒၣ်အံၤန့ၣ်လီၤ. တၢ်အိၣ်ဖှိၣ်တဖုမ့ၢ်တမၤလၢၤတၢ်သးခုကစီၣ်အတၢ်ဖံးတၢ်မၤန့ၣ် တဒိၣ်ထီၣ်လၢၤဘၣ်. အတၢ်ဒိၣ်ထီၣ်အံၤန့ၣ် ကတၢၢ်ဝဲဒၣ်အံၤန့ၣ်လီၤ. ခရံာ်သူၣ်လီၤတၢ်အိၣ်ဖှိၣ်အံၤ မ့ၢ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကဘူၣ်သကိးဘါသကိး ရ့လိာ်မုာ်လိာ်အသိး မၤတၢ်သးခုကစီၣ်တၢ်ဖံးတၢ်မၤအသိးအံၤန့ၣ် တနံၤအံၤ ပသ့ၣ်ညါဘၣ်လၢ ဘၣ်တၢ်ပာ်ဖျါဝဲဒၣ်လၢ ပှၤလၤဝါကျိာ်လၢတၢ် worship, fellowship, discipleship ministry ဒီး mission သ့ၣ်တဖၣ် ပထံၣ်တၢ်ဂ့ၢ်အိၣ်ဝဲဒၣ်ယဲၢ်မံၤလၢတၢ်အိၣ်ဖှိၣ်အမူအဒါလၢကဘၣ်မၤသကိးဝဲအံၤန့ၣ်လီၤ. ဒီးတၢ်ဂ့ၢ်လၢအဖီခိၣ်လွံၢ်မံၤန့ၣ် အါတက့ၢ်ပဝဲတၢ်အိၣ်ဖှိၣ်သ့ၣ်တဖၣ် ပမၤတ့ၢ်လံ, ဒီးပကမၤဒံးဆူညါအံၤန့ၣ်လီၤ. ဘၣ်ဆၣ်ဒီးပထံၣ်လၢတၢ်ဂ့ၢ်ယဲၢ်မံၤတမံၤလၢအမ့ၢ်ဝဲဒၣ် mission တခီအံၤန့ၣ် ပဝဲတၢ်အိၣ်ဖှိၣ်အါဒၣ်တက့ၢ် ပထံၣ်လၢအဂံၢ်စၢ်ဘါစၢ်ဝဲဒၣ်အံၤန့ၣ်လီၤ. လၢတၢ်န့ၣ်အဃိန့ၣ် တနံၤအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢပဝဲသ့ၣ်တဖၣ် ပကဂဲၤလိာ်အါထီၣ်သကိးလၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်အံၤန့ၣ်တက့ၢ်. တၢ်သးခုကစီၣ်တၢ်မၤအံၤ ပမၤအီၤသ့လၢကျဲအါဘိလီၤ. ပမၤအီၤလၢပနီၢ်ကစၢ်ဒၣ်ဝဲသ့လီၤ. အဝဲအံၤန့ၣ် ဒ်န့ၣ်အသိး ပမၤလၢပနီၢ်ကစၢ်မ့ၢ်တသ့သနာ်က့ ပဆီၣ်ထွဲပှၤဂၤလၢအမၤတၢ်သ့ၣ်တဖၣ်သ့လီၤ. ပမၤသကိးတၢ်ဒီးအဝဲသ့ၣ်သ့လီၤ. ဒီးလၢတၢ်ဆီၣ်ထွဲဒီးတၢ်မၤသကိးအပူၤန့ၣ် ပမၤအီၤစ့ၢ်ကီးသ့လၢကျဲအါဘိ, ဆီၣ်ထွဲလၢကျိၣ်စ့တၢ်မၤဘူၣ်မၤတီၢ်သ့ၣ်တဖၣ် သ့ဝဲအသိးန့ၣ် ကျိၣ်စ့တၢ်မၤဘူၣ်မၤတီၢ် ပမၤမ့ၢ်တသ့ဒၣ်လဲာ်လၢတၢ်ဟ့ၣ်ကူၣ်ဟ့ၣ်ဖး ဒီးအဒိၣ်ကတၢၢ်လၢတၢ်ထုကဖၣ်န့ၣ် ပမၤသကိးတၢ် ပဆီၣ်ထွဲပှၤလၢအမၤတၢ်သ့ၣ်တဖၣ်သ့ဝဲအံၤန့ၣ်လီၤ. ပတၢ်အိၣ်ဖှိၣ်သ့ၣ်တဖၣ် မ့ၢ်သးဆူၣ်လၢတၢ်သးခုကစီၣ်အတၢ်မၤ, မ့ၢ်ဂဲၤလိာ်ဆီၣ်ထွဲတၢ်သးခုကစီၣ်အတၢ်မၤန့ၣ်ဒီး တနံၤအံၤ ပကီၢ်သ့ၣ်တဖၣ်တၢ်သးခုကစီၣ်တၢ်ဖံးတၢ်မၤ, ပဝဲပှၤကညီဘျၢထံခဝ့ၡၢၣ်အတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ် ကဒိၣ်ထီၣ်, ကဆူၣ်ထီၣ်ဒီးတၢ်မူထီၣ်ဂဲၤထီၣ်ကမၤအသးအဒိၣ်အါအံၤန့ၣ်လီၤ. ပှၤလၢတဂၤလၢအမ့ၢ်ဝဲဒၣ် Emil Brunner စံးဝဲဒၣ်, ဒ်မ့ၣ်အူပူၤအိၣ်ဂၢၢ်ဆိးကျၢၤသ့ဝဲ ခီဖျိလၢကဲၤကပီၤထီၣ်ဝဲအသိးအံၤန့ၣ်, တၢ်အိၣ်ဖှိၣ်အံၤ အိၣ်ဂၢၢ်ဆိးကျၢၤသ့ဝဲခီဖျိလၢအမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးအံၤန့ၣ်လီၤ. ဒ်န့ၣ်အသိးအဝဲအတၢ်ပာ်ဖျါအါထီၣ်ဝဲဒၣ် တဲဝဲဒ်အံၤ, ဖဲတၢ်မၤတၢ်သးခုကစီၣ် မ့ၢ်တအိၣ်ဝဲဘၣ်န့ၣ် တၢ်အိၣ်ဖှိၣ်စ့ၢ်ကီးတအိၣ်ထီၣ်ဝဲဘၣ်အံၤန့ၣ်လီၤ. အဝဲမ့ၢ်ဝဲတီဝဲလီၤ. ပမၤတၢ်သးခုကစီၣ်တၢ်ဖံးတၢ်မၤမ့ၢ်တအိၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ် ကသူၣ်လီၤအသးကအါထီၣ်ဝဲအဂီၢ် တအိၣ်စ့ၢ်ကီးဝဲဘၣ်အံၤန့ၣ်လီၤ. တၢ်သးခုကစီၣ်တၢ်မၤအံၤမ့ၢ် ယွၤအတၢ်ကိး လၢပတဲလၢ general calling လၢပဝဲပှၤစူၢ်က့ၤနာ်က့ၤတၢ်ကိးဂၤအဂီၢ်အံၤန့ၣ်လီၤ. အဃိန့ၣ်တၢ်သးခုကစီၣ်တၢ်မၤန့ၣ် မ့ၢ်ပဝဲပှၤစူၢ်က့ၤနာ်က့ၤတၢ်ဖိကိးဂၤ ပကဘၣ်မူဒီးမၤအီၤအံၤန့ၣ်လီၤ. ဖျါဖဲလံာ်မးသဲအဆၢဒိၣ် 28 အဆၢဖိ 19 န့ၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်, ဒီးဘျၢအီၤလၢပၢ်ဖိခွါဒီးသးစီဆှံအမံၤပူၤတက့ၢ်. မ်ပဝဲကိးဂၤ ပကဂဲၤလိာ်သကိးလၢတၢ်သးခုကစီၣ်တၢ်မၤ ဒ်ဖုသရၣ်ဒိၣ်မူလၢၢ်စံးဘၣ်ပှၤအသိး ပိာ်ပိာ်သးသးန့ၣ်တက့ၢ်. တနံၤအံၤဒ်ပတၢ်ဂ့ၢ်စံးဘၣ်ပှၤအသိး, မ်ပကဂဲၤလိာ်သကိးလၢပတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်အံၤန့ၣ်တက့ၢ်. ကျဲဂ့ၤကတၢၢ်လၢတၢ်ကမၤဒိၣ်ထီၣ်ထီထီၣ်တၢ်အိၣ်ဖှိၣ်, ကျဲဂ့ၤကတၢၢ်လၢတၢ်ကမၤမူထီၣ်ဂဲၤထီၣ်ပတၢ်အိၣ်ဖှိၣ်, ကျဲဂ့ၤကတၢၢ်လၢတၢ်ကမၤဂၢၢ်မၤကျၢၤပတၢ်အိၣ်ဖှိၣ်န့ၣ်, မ့ၢ်တၢ်မၤတၢ်သးခုကစီၣ်အတၢ်မၤအံၤန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ဒ်သိးပတၢ်အိၣ်ဖှိၣ်ကမူထီၣ်ဂဲၤထီၣ်, ဒိၣ်ထီၣ်ထီထီၣ်အဂီၢ်, မ်ပကဟံးလိာ်သကိးပမူပဒါလၢအလီၤဘၣ်ပှၤစုာ်စုာ်ဒီး, ဂဲၤလိာ်သကိးလၢတၢ်သးခုကစီၣ်တၢ်မၤ ပိာ်ပိာ်သးသးအံၤန့ၣ်တက့ၢ်. တၢ်ဘျုး